ပစံးဘျုးကစၢ်ယွၤ ဘျုးဖှိၣ်တနံၤဘၣ်တနံၤ လၢအဝဲဘၣ်ဝဲ တနွံဒီးတနွံ, ကစၢ်ယွၤဆှၢခီဖျိပှၤ ပလဲၤခီဖျိတၢ်ကီတၢ်ခဲ တၢ်ဆူးတၢ်ဆါ ပစံးဘျုးကစၢ်ယွၤဒိၣ်မးလီၤ. လၢဆၢကတီၢ်အကီအခဲဒ်အံၤ, ပန့ၢ်ဘၣ်ဒံးတၢ်ခွဲးဂံၢ်ယာ်ဘး လၢပကဘူၣ်ထီၣ်ဘါထီၣ်ကစၢ်ယွၤ ထံၣ်လီၤသကိးသးအဃိ, ပစံးဘျုးဘၣ်ကစၢ်ယွၤဘျုးဖှိၣ်ဒိၣ်မးလီၤ. တနံၤညါအံၤ အဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒီပုၢ်ဝဲၢ်လၢကစၢ်ယွၤကလုၢ်ကထါ အိၣ်ဖျါဖဲလံာ် ထါစံးထီၣ်ပတြၢၤ 27 ဆၢဖိ 6, ဒီးခဲကနံၣ်အံၤ ယခိၣ်ကအိၣ်ထီၣ်ထီလၢယဒုၣ်ယဒါ ဝါတရံးယၤအဖီခိၣ်, ဒီးယကလုၢ်တၢ်သူၣ်ဖှံသးညီအတၢ်လုၢ်လၢအဒဲပူၤ, ယကအုၣ်တၢ် ဒီးယကသးဝံၣ်ယွၤလီၤ. ခဲအံၤန့ၣ် ပကဃ့ဘါထုကဖၣ်. အိၣ်လၢမူခိၣ်ပၢ်ကစၢ်ယွၤဧၢ, မ်နမံၤဘၣ်တၢ်လၤကပီၤ ဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်ယူးထီၣ်ထီအစိၤစိၤဃၣ်ဃၣ်တက့ၢ်. နကလုၢ်နကထါအံၤ ဘၣ်တၢ်ကွဲးသးလၢယွၤသးစီဆှံဂ့ၤ လၢသိၣ်တၢ်သီတၢ် နဲၣ်လိတၢ် ဃၣ်လိၤတၢ်, ဒ်သိးယွၤပှၤဂီၢ်မုၢ်ကအိၣ်ကတဲာ်ကတီၤသးလၢတၢ်မၤဂ့ၤတဖၣ်, ပၢ်ကစၢ်ယွၤဧၢ, မ်နသးစီဆှံကဖှူယနီၢ်ကစၢ်ဒီးသးစီဆှံစိကမီၤ, ဒီးဖှူစ့ၢ်ကီးပှၤဒိကနၣ်တၢ်ဖိလၢနသးစီဆှံစိကမီၤ, ပၢ်ကစၢ်ယွၤဧၢ, ပှၤစံးကတိၤကစၢ်ယွၤကလုၢ်ကထါမ့ၢ်ဂ့ၤ, ပှၤဒိကနၣ်တၢ်ဖိမ့ၢ်ဂ့ၤ, ပကဒိးန့ၢ်ဘၣ်ယွၤသးစီဆှံတၢ်လီၣ်ဖျါတမံၤဃီ, မၤစၢၤလၢပှၤတက့ၢ်, အိၣ်ဒီးပှၤတက့ၢ်. ဟါလ့လူယၤ. ပအးလီၤက့ၤဆၢကတီၢ်နၣ်ရံၣ်ခဲအံၤလၢကစၢ်ယွၤတၢ်အံၣ်တၢ်ကွၢ်တၢ်ပၢဆှၢပလီၢ်, လၢကစၢ်ယ့ၣ်ၡူးခရံာ်မံၤတၢ်အဲၣ်ပၢ်ယွၤဧၢ, အၤမ့ၣ်. ကစၢ်ယွၤကလုၢ်ကထါတတီၤညါအံၤန့ၣ် ပထံၣ်ဘၣ်လၢကစၢ်ယွၤအခ့အပှၤစီၤဒၤဝံး အဝဲဒၣ်တဲဒၣ်ယၤလဲၣ်, ယခိၣ်ကအိၣ်ထီၣ်ထီလၢယဒုၣ်ယဒါ ဝါတရံးယၤအဖီခိၣ်. ပသ့ၣ်နီၣ်ထီၣ်အံၤတဘျီဖဲအဝဲကွဲးဝဲဒၣ် ထါစံးထီၣ်ပတြၢၤ 23 တဲဒၣ်ယလဲၣ်, တုၤယလဲၤလၢတၢ်သံကဒုကစၢၢ်ကဆူးဝဲဒၣ်လဲာ်န့ၣ် ယတပျံၤဘၣ်တၢ်ဘၣ်. ခီပညီန့ၣ် လၢအံၤတၢ်သံ, လၢအံၤတၢ်သံ. ဒီးတဲဒီးယၤ နကတဲာ်ကတီၤစီၤနီၢ်ခိၣ်လၢယဂီၢ် လၢဒုၣ်ဒါတဖၣ်အမဲာ်ညါ. အဝဲဒၣ်အိၣ်ဒီးအဒုၣ်ဒါဝးတရံးအီၤ. လံာ်စီဆှံတတီၤညါန့ၣ်နာ်က့န့ၣ် တဲဝဲဒၣ်ယၤလဲၣ်, ယခိၣ်ကအိၣ်ထီၣ်ထီလၢယဒုၣ်ဒါဝးတရံးယၤအဖီခိၣ်. ဖဲလၢအဝဲကွဲးထါအံၤန့ၣ် အဝဲအိၣ်ဒီးအတၢ်လဲၤခီဖျိဒၣ်ဝဲ ဘၣ်မနုၤလဲၣ် အဝဲဘၣ်ကွၢ်ဆၢၣ်မဲာ်ဒီး တၢ်ဒုးသုးဒုးသံၣ် တၢ်ဒုးတၢ်ယၤ, ဒီးဖဲန့ၣ်န့ၣ် အဝဲကွဲးဖျါဝဲဒၣ်စ့ၢ်ကီးလၢခီပညီန့ၣ် အဒုၣ်အဒါတဖၣ်န့ၣ် ဟဲမၤကိၢ်မၤဂီၤ ဟဲသဂၢၢ်အီၤ ဒ်သိးကအီၣ်က့ၤအဖံးအညၣ် ဘၣ်ဆၣ်သနာ်က့န့ၣ် တဲဒၣ်ယခိၣ်ကအိၣ်ထီၣ်ထီလၢ ယဒုၣ်ယဒါ ဝါတရံးယၤအဖီခိၣ်, ခီဖျိလၢ ဖဲလၢအဝဲဒၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်ပျံၤတၢ်ဖုး ဒုၣ်ဒါတၢ်ဆီၣ်သနံးန့ၣ် တဲဒၣ်ယခိၣ်ကအိၣ်ထီၣ်ထီ အခီပညီန့ၣ် အဝဲဒၣ် ကမိၢ်ထီၣ်အခိၣ်, ကကွၢ်ထီၣ်တၢ်, လံာ်စီဆှံတတီၤညါအံၤ တဲဘၣ်ဃးလၢ တၢ်မိၢ်ထီၣ်ခိၣ်, တၢ်လၢတၢ်မိၢ်ထီၣ်ခိၣ်အံၤန့ၣ် အခီပညီဒ်လဲၣ်. လၢလံာ်စီဆှံပူၤန့ၣ် ပထံၣ်ဘၣ်တလီၢ်လီၢ်တလီၢ်လီၢ် တၢ်ကွဲးဘၣ်ဃးလၢမိၢ်ထီၣ်ခိၣ် မိၢ်ထီၣ်ခိၣ်, တၢ်မိၢ်ထီၣ်ခိၣ်န့ၣ် လၢပကမၤလိသကိး လၢတဂီၤညါတၢတခါန့ၣ် တၢ်မိၢ်ထီၣ်ခိၣ်န့ၣ် မ့ၢ်ပဒုးဟ့ၣ်လၢခီပညီပသးသဟီၣ်အဂံၢ်အဘါ ဘၣ်တၢ်စိာ်ကဖီထီၣ်, ပသးသဟီၣ် သးဂံၢ်ဘါ ဘၣ်တၢ်စိာ်ကဖီထီၣ်, ပနီၢ်ခိတၢ်ဟူးတၢ်ဂဲၤ ဒုးအိၣ်ထီၣ်တၢ်ဘၣ်တိၢ်ဘၣ်ထံး ဆူပသးအသဟီၣ်, တၢ်နာ်လီၤန့ၢ်ပသး, ပဟ့ၣ်ကွၢ်တၢ်အဒိ ပှၤတဂၤလၢအသးသဟီၣ်တအိၣ်ဘၣ်န့ၣ် အနီၢ်ခိတၢ်ဟူးတၢ်ဂဲၤန့ၣ် ကဘၣ်ဖျါထီၣ်တၢ်မံၤမံၤ နကထံၣ်ဘၣ်လၢခီပညီန့ၣ် အဝဲဒၣ် အတၢ်ပာ်မဲာ်ပာ်နါမ့ၢ်ဂ့ၤ, အတၢ်ဆဲးနီၤဟိးထီၣ်ဆၢထၢၣ်မ့ၢ်ဂ့ၤန့ၣ် ဖဲလၢအဝဲအသးသဟီၣ်မ့ၢ်လီၤန့ၣ် အဝဲကဖျါထီၣ်စ့ၢ်ကီး လၢ နီၢ်ခိတၢ်ဟူးတၢ်ဂဲၤ ဒီးဘၣ်ဆၣ်သနာ်က့န့ၣ် အဝဲဒၣ်မ့ၢ်အိၣ်ဒီးတၢ်သူၣ်ခုသးခု တၢ်သူၣ်ဖှံသးညီစ့ၢ်ကီးန့ၣ် ကဖျါထီၣ်စ့ၢ်ကီးလၢ အနီၢ်ခိတၢ်ဟူးတၢ်ဂဲၤ. ဖဲအံၤန့ၣ် တၢ်ဂ့ၢ်ဘၣ်ဃးလၢတၢ်မိၤထီၣ်ခိၣ်, တၢ်မိၤထီၣ်ခိၣ်ဝဲအံၤန့ၣ် တုၤမ့ၢ်ကစၢ်ယွၤအကလုၢ်ကထါ ကွဲးဝဲ ဒီးသိၣ်လိပှၤ ပနာ်သပှၢ်တၢၢ်လၢ အိၣ်ဒီးအခီပညီ လၢကမၤစၢၤပှၤ. ဘၣ်မနုၤလဲၣ်, ပှၤတဂၤလၢအိၣ်ဒီးတၢ်သးခုန့ၣ် လီၤတံၢ်, တအိၣ်ဒီးဆိလီၤခိၣ်, ဆိကမိၣ်တၢ်အါ, ဆီၣ်လီၤအခၣ်, စံၣ်လီၤ အခိၣ်သၣ်ဃံ ဒ်န့ၣ်တအိၣ်ဘၣ်. ပှၤတဂၤလၢအိၣ်ဒီးတၢ်မုၢ်လၢ်န့ၣ် အတၢ်အနီၢ်ခိတၢ်ဟူးတၢ်ဂဲၤသ့ၣ်တဖၣ်န့ၣ် ကအိၣ်ဖျါထီၣ်စ့ၢ်ကီးလၢခိ ပှၤလၢအိၣ်ဒီးတၢ်မၤနၢၤတဖၣ်န့ၣ် ကဆဲးနီၤတၢ်ဆီၣ်လီၤအခိၣ်, အိၣ်ကထု ဟးဆိခိၣ်ဆိနၢ် ဒ်န့ၣ်တအိၣ်ဘၣ်. ပှၤတဂၤလၢ်လၢ်လၢအိၣ်ဒီးတၢ်ကဲထီၣ်လိၣ်ထီၣ်တဖၣ်န့ၣ်စ့ၢ်ကီး နကထံၣ်ဘၣ်လၢပှၤတဖၣ်န့ၣ် တဆိခိၣ်ဘၣ်. ခီပညီန့ၣ် အါတက့ၢ်န့ၣ် အဝဲသ့ၣ်တဖၣ်ကမိၤထီၣ်ခိၣ်, ကပှဲၤဒီးတၢ်သူၣ်ခုသးခုအမဲာ်သၣ်, ကပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီ. အဝဲန့ၣ်န့ၣ် တၢ်မိၤထီၣ်အခိၣ် စံးဒၣ်န့ၣ် ခီပညီန့ၣ် ဘၣ်ထံးဘၣ်ဒိဆူ ခီပညီန့ၣ် ပသးသဟီၣ်, ပသးတၢ်နာ်လီၤန့ၣ်လီၤ. တခီကဒီး ပှၤလၢဆဲးနီၤ ဆီၣ်လီၤအခၣ်, ပှၤလၢဆဲးနီၤဒီး ခီပညီန့ၣ် ဆိလီၤအခိၣ်, ပှၤလၢဟးဆိခိၣ်ဆိနၢ် ဟးတယုၢ်တုၢ်, ပှၤတဖၣ်န့ၣ်န့ၣ် အါတက့ၢ်န့ၣ် မ့ၢ်ပှၤလၢအိၣ်ဒီးတၢ်သူၣ်အုးသးအုး, တၢ်မုၢ်လၢ်လၢာ်, ပှၤစူၤ, ပှၤလၢအတၢ်ကဲထီၣ်လိၣ်ထီၣ်တအိၣ်ဘၣ်. လၢတၢ်အံၤအဃိသတးန့ၣ် နမ့ၢ်ဆိခိၣ်ဆိနၢ် နမ့ၢ်ဆဲးနီၤပူတရူနသး, ပှၤဒ်န့ၣ်န့ၣ် နကသ့ၣ်ညါလၢခီပညီန့ၣ် ပှဲၤဒီးတၢ်သူၣ်ဃၢသးဃၢ, နကသါစ့ၢ်ကီးန့ၣ် တဘျဲဘၣ်. ပှဲၤဒီးတၢ်သူၣ်အုးသးအုး, ပှဲၤဒီးတၢ်ကိၢ်သူၣ်ဂီၤသး. ကစၢ်ယွၤအကလုၢ်ကထါတတီၤညါအံၤ ကစၢ်ယွၤအခ့အပှၤ စီၤဒၤဝံးစံး ဒီးခဲကနံၣ်အံၤ ယခိၣ်ကအိၣ်ထီၣ်ထီလၢယဒုၣ်ဒါအိၣ်ဝးတရံးယၤအဖီခိၣ်, ဒီးယကလုၢ်တၢ်သူၣ်ဖှံသးညီအတၢ်လုၢ်လၢအဒဲပူၤ, ယကအုၣ်တၢ်, ဒီးယကသးဝံၣ်ထီၣ်ယၤ. ခီပညီ တုၤမ့ၢ်စီၤဒၤဝံးလဲၤခီဖျိတၢ်ကီတၢ်ခဲ တၢ်ဆီၣ်သနံးဒုၣ်ဒါ တၢ်မၤကီမၤခဲ, ဒီးအဝဲဒၣ်တဲယခိၣ်ကအိၣ်ထီၣ်ထီ ခီပညီန့ၣ် အဝဲမိၤထီၣ်အခိၣ်, မိၤထီထီၣ်အခိၣ်, တဘျီဃီန့ၣ်မၤသးယလဲၣ်, အသးအဂံၢ်ဘါသဟီၣ်ဟဲက့ၤကဒါတဘျီတဲ ယကလုၢ်တၢ်သူၣ်ဖှံသးညီအတၢ်လုၢ်, ဝံၤလီၤတဲ ယကအုၣ်ဒၣ် ယကသးဝံၣ်ထီၣ်ကစၢ်ယွၤ, ဖဲလၢပဝဲဒၣ်ပလဲၤခီဖျိ တၢ်ကီတၢ်ခဲ တၢ်ဆူးတၢ်ဆါ တၢ်ဆီၣ်သနံးဝဲ, တၢ်လၢပကမၤအီၤန့ၣ် မ်တသုတမ့ၢ်ပဆိခိၣ်ဆိနၢ် အိၣ်ပူတရူပသး လီၤကထု ဒ်န့ၣ်တဘၣ်မၤဘၣ်. ပကဘၣ်မိၤထီၣ်ပခိၣ် ဒ်သိးပသးသဟီၣ်အဂံၢ်ဘါကဟဲက့ၤကဒါက့ၤအဂီၢ်, ကဲ ခီပညီန့ၣ် ပတၢ်ဟူးတၢ်ဂဲၤလၢနီၢ်ခိ စ့ၢ်ကီးန့ၣ် ဘၣ်ထံးဘၣ်ဒိစ့ၢ်ကီး ဒီးပသးသဟီၣ်, ဒီးလၢပသးသဟီၣ် မ့ၢ်လီၤစ့ၢ်ကီး, မ့ၢ်လီၤမ့ၢ်ဂ့ၤ မ့ၢ်ထီၣ်မ့ၢ်ဂ့ၤ, ဟဲဘၣ်ထံးဘၣ်ဒိစ့ၢ်ကီးဒီး ခီပညီန့ၣ် ပတၢ်ဟူးတၢ်ဂဲၤ ခံကပၤလၢာ်လီၤ. ပှၤလၢသဟီၣ်လီၤ, ပှၤလၢသဟီၣ်ထီၣ်, အဝဲကအိၣ်ဖျါထီၣ်လၢအတၢ်ဟူးတၢ်ဂဲၤ, ဒီးဒ်န့ၣ်အသိးလီၤ, ပှၤလၢအတၢ်ဟူးတၢ်ဂဲၤ နမ့ၢ်ဆိခိၣ်ဆိနၢ်အိၣ်ပူတရူသံးပူတရူဝဲန့ၣ်န့ၣ် ကမၤဟ့ၣ်နသးသဟီၣ်န့ၣ် လီၤဒိၣ်ထီၣ်. နမ့ၢ်အဲၣ်ဒိးလၢနသးသဟီၣ်ဆူၣ်ထီၣ်, နမ့ၢ်အဲၣ်ဒိးလၢနသးသဟီၣ် ဘၣ်တၢ်စိာ်ကဖီထီၣ်န့ၣ် နကဘၣ်မၤထီၣ်နခိၣ်, တဘၣ်ဆိခိၣ်ဆိနၢ်ဘၣ်. အဝဲအံၤန့ၣ် မ့ၢ်ကစၢ်ယွၤကလုၢ်ကထါသိၣ်လိပှၤ တၢ်တၢတခါန့ၣ် ဒ်ပတဲတ့ၢ်အသိးလီၤ. တၢ်မၤထီၣ်ခိၣ်န့ၣ် မၤစၢၤပသးသဟီၣ် သးဂံၢ်ဘါ ဘၣ်တၢ်စိာ်ကဖီထီၣ်န့ၣ်လီၤ. ကဲ, တၢ်မၤလိခံခါတခါ, တၢ်မၤထီၣ်ခိၣ်န့ၣ် မ့ၢ်ဒ်တၢ်မနုၤလဲၣ်. တၢ်မၤထီၣ်ခိၣ်ခံခါတခါလၢအဲၣ်ဒိးတဲဖဲအံၤန့ၣ် မ့ၢ်ဝဲဒၣ်တၢ်ဒီဘၣ်ထီၣ်က့ၤ ပတၢ်ကွၢ် ပတၢ်ထံၣ်, ပကဘၣ်ဃၣ်လိၤထီၣ်က့ၤ ပတၢ်ထံၣ်ပတၢ်ကွၢ် လၢအလဲၢ်လၢအထီ. ပမ့ၢ်တမၤထီၣ်ခိၣ်ဘၣ်န့ၣ် ပကထံၣ်ဒၣ်တၢ်လၢအအိၣ်လၢပခီၣ်ထံး, တၢ်လၢအအိၣ်ဘူးတဖၣ်, ဒီးတၢ်မၤသး တၢ်သဘံၣ်ဘုၣ်တဖၣ်. ဘၣ်ဆၣ်သနာ်က့န့ၣ် နမ့ၢ်မၤထီၣ်နခိၣ်န့ၣ် အဝဲန့ၣ် မ့ၢ်နဒီဘၣ်ထီၣ်က့ၤ နဃၣ်လိၤကဒါက့ၤ နမဲာ်အတၢ်ထံၣ်တၢ်ကွၢ်တဖၣ်, ဒ်သိးနကထံၣ်တၢ်လၢအဘၣ်, နကထံၣ်တၢ်လၢအဒိၣ်အမုၢ်. ဖဲလံာ်မးသဲခိၣ် 6 ဆၢဖိ 22, 23 န့ၣ်တဲယၤလဲၣ်, ပနီၢ်ခိမ့ၣ်အူဒၢအံၤ မ့ၢ်ပမဲာ်လီၤ. မၤသးဒ်န့ၣ်ဒီး ပမဲာ်မ့ၢ်ဆးဒီး နနီၢ်ခိကအိၣ်ဒီးတၢ်ကပီၤဒီဂၤညါလီၤ. မ့မ့ၢ်နမဲာ်မ့ၢ်ယုာ်ဒီး နနီၢ်ခိကအိၣ်ဒီးတၢ်ခံးဒီဂၤညါလီၤ. မၤသးဒ်န့ၣ်ဒီး တၢ်ကပီၤအိၣ်လၢနပူၤမ့ၢ်တၢ်ခံးဒီး တၢ်လၢတၢ်ခံးန့ၣ်ဆံးဒိၣ်လဲၣ်. မ့ၣ်အူဒၢအတၢ်ကပီၤမ့ၢ်ပမဲာ်ချံ, ပတၢ်ထံၣ်မ့ၢ်တၢ်ကပီၤ. ပှၤတနီၤနီၤန့ၣ် အမဲာ်ချံန့ၣ်ဂ့ၤ, ဘၣ်ဆၣ်သနာ်က့န့ၣ် မ့ၢ်ဘံၣ်မဲာ်, မ့ၢ်ကးပံာ်ဃာ်အီၤ, မ့ၢ်ဆိခိၣ်ဆိနၢ်ကွၢ်လီၤထဲလၢအခီၣ်ထံး, ကွၢ်ထဲတၢ်ကီတၢ်ခဲန့ၣ်, အခီပညီပှၤဒ်အံၤန့ၣ် မၤသးဒ်သိးအမ့ၣ်အူဒၢအတၢ်ကပီၤန့ၣ် တအိၣ်ဘၣ်. ဒ်သိးနကထံၣ်တၢ်, ဒ်သိးနကအိၣ်ဒီးတၢ်ကပီၤန့ၣ် ခီပညီန့ၣ် နဘၣ်မၤထီၣ်နခိၣ်, ဒီးနဘၣ်ကွၢ်တၢ်လၢအယံၤ, ဘၣ်ကွၢ်တၢ်လၢအထီ. အဝဲန့ၣ်မ့ၢ်တၢ်လၢအရ့ဒိၣ်, မ့ၢ်တၢ်လၢအကါဒိၣ်နီၢ်မး. ပကဘၣ်မၤထီၣ်ပခိၣ်, ဒ်သိးပကထံၣ်တၢ်လၢအလဲၢ်, ပကထံၣ်တၢ်လၢအယံၤ, ထံၣ်တၢ်လၢအဘၣ်. လံာ်ထါစံးထီၣ်ပတြၢၤ 121 ဆၢဖိ 1 ဒီး 2 မ့ၢ်လံာ်စီဆှံတတီၤလၢမံၤဟူသၣ်ဖျါ တဲဒၣ်ယၤန့ၣ် ယကကျ့ထီၣ်ယမဲာ်ဆူကစၢၢ်ကလိ ဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ်ဟဲဝဲလၢယွၤလၢအတ့လီၤမူခိၣ် ဒီးဟီၣ်ခိၣ်တဂၤအအိၣ်လီၤ. လံာ်စီဆှံတဲဖဲ ယကကျ့ထီၣ်ယမဲာ်ဆူကစၢၢ်ကလိ အခီပညီန့ၣ် ပကမၤထီၣ်ပခိၣ်, ဒီးပကကွၢ်ထီၣ်ဆူကစၢၢ်ကလိ ဖဲတၢ်မၤစၢၤဟဲဝဲအလီၢ်, ဒ်သိးပကထံၣ်န့ၢ်တၢ်မၤစၢၤ, ပကဘၣ်မၤထီၣ်ပခိၣ်, ဒီးပဘၣ်ကွၢ်ထီၣ်ဆူထး, တမ့ၢ်လၢပဟးကွၢ်မူခိၣ် ဟးကွၢ်ကစၢၢ်ကလိတမ့ၢ်ဘၣ်. မ့ၢ်တၢ်အိးထီၣ်ပမဲာ်ဒ်သိးပကကွၢ်ဃီၤတၢ်ဆူကစၢ်ယွၤအအိၣ်, ကစၢ်ယွၤလၢတ့လီၤမူခိၣ်ဟီၣ်ခိၣ်, ကစၢ်ယွၤလၢအိၣ်ဒီးတၢ်စိတၢ်ကမီၤတဂၤအံၤ, ပကဘၣ်ကွၢ်မၤထီၣ်ပခိၣ်ဒီး ပဘၣ်ကွၢ်ထီၣ်တၢ်ဆူအအိၣ်, ဒ်သိးပကထံၣ်န့ၢ်တၢ်မၤစၢၤ. တဘျီန့ၣ် ဖဲစီၤပ့းတရူးကွၢ်ဃီၤတၢ်ဆူကစၢ်ယ့ၣ်ၡူးခရံာ်အအိၣ်, ဖဲလၢအဝဲကွၢ်ကစၢ်ယ့ၣ်ၡူးခရံာ်အအိၣ် အဝဲဒၣ် အိၣ်ဒီးတၢ်စူၢ်တၢ်နာ်, တၢ်နာ်န့ၢ်လိာ်သး, ဒီးအဝဲဒၣ်ဟးဝဲလၢထံဖံးခိၣ်သ့ ဘၣ်ဆၣ်ဖဲလၢအဝဲဒၣ် ဆိလီၤခိၣ်ဒီးကွၢ်ဆူပီၣ်လဲၣ်ပူၤန့ၣ်, ဖဲန့ၣ်န့ၣ် တဘျီဃီန့ၣ် အသးသဟီၣ်လီၤ, တၢ်စူၢ်တၢ်နာ် လီၤဆံးလီၤစှၤ, တၢ်သူၣ်ဒ့ဒီသးဒ့ဒီ တၢ်ပျံၤတၢ်ဖုး ဟဲနုာ်လီၤ ဟံးန့ၢ်အလီၢ်, ဒီးအဝဲဒၣ်ကလီၤဘျၢလီၤ. တၢ်အဒိအတဲာ်တဖၣ်အံၤန့ၣ် သိၣ်လိပှၤဒ်လဲၣ်. သိၣ်လိပှၤလၢခီပညီန့ၣ် ပကဘၣ်မၤထီၣ်ခိၣ် ပဘၣ်ကွၢ်ဃီၤတၢ်ဆူကစၢ်ယွၤအအိၣ်, ဖဲတၢ်မၤစၢၤအိၣ်ဝဲအလီၢ်, ဖဲလၢပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်ကိၢ်တၢ်ဂီၤ, အဲၣ်ဒိးဟ့ၣ်ဂံၢ်ဘါဒီပုၢ်ဝဲၢ်ကိးနီၢ်ဂၤဒဲး, မ်ပသုတဆိလီၤပခိၣ်, မ်ပသုတသံးပူတြူပသး, မ့မ့ၢ်တခီန့ၣ် ပကမၤထီၣ်ပခိၣ် ဒီးပကကွၢ်ဃီၤတၢ်ဆူကစၢ်ယွၤအအိၣ်, ဖဲန့ၣ်တၢ်မၤစၢၤအိၣ်ဝဲဒၣ်, ဖဲန့ၣ်တၢ်ကဟုကယာ်အိၣ်ဝဲဒၣ်, ဖဲန့ၣ်တၢ်ဘံၣ်တၢ်ဘၢ, တၢ်ဒီသဒၢ, တၢ်ဒီဒၣ်, တၢ်ကဟုကယာ်အိၣ်ဝဲဒၣ်လီၤတံၢ်. လံာ်စီဆှံအဂၤတဆၢ, ဖဲလံာ်လူၤကၣ်အခိၣ် 21, ဆၢဖိ 28, 29, တုၤနုၤတစု ပှၤကထံၣ်ဘၣ် ပှၤကညီဖိခွါဟဲလီၤလၢတၢ်အၢၣ်အပူၤ, အိၣ်ဒီးအစိအကမီၤဒီးအလၤဒိၣ်အကပီၤဒိၣ်လီၤ. ဒီးတုၤတၢ်န့ၣ်တဖၣ်မၤအသးဒီး, မ့ၢ်တၢ်အုၣ်က့ၤခီၣ်က့ၤသုအမုၢ်အလါဘူးထီၣ်သတးဒီး, ကွၢ်ထီၣ်ဒီးမိၢ်ထီၣ်သုခိၣ်တက့ၢ်. တဲလီၤဝဲနကစၢ်သး, ကွၢ်ထီၣ်ဒီးမိၢ်ထီၣ်သုခိၣ်တက့ၢ်. ကစၢ်ယွၤ ဒ်သိးပကထံၣ်တၢ်မၤစၢၤ, ပတဘၣ်ဆိခိၣ်ဘၣ်, လံာ်စီဆှံတဲ, ကွၢ်ထီၣ်, မိၢ်ထီၣ်ခိၣ်, ဒ်သိးပကထံၣ်တၢ်မၤစၢၤ. ကစၢ်ယ့ၣ်ၡူးခရံာ်ကတိၤတၢ်ဝဲအံၤန့ၣ်, ပမ့ၢ်ဖးလၢအခီၣ်ထံးန့ၣ် ပထံၣ်ဘၣ်လၢမ့ၢ်အကတိၤတၢ် ဘၣ်ဃးဒီးမုၢ်နံၤခံကတၢၢ်တၢ်မၤသးမ့ၢ်စ့ၢ်, ဘၣ်ဃးဒီးယရူၤၡလ့ၣ် တၢ်ကမၤန့ၢ်အီၤ တၢ်ကမၤဟးဂူာ်ဟးဂီၤအီၤ, ဒီးယွၤပှၤဂီၢ်မုၢ်တဖၣ်န့ၣ် ကလီၤမုၢ်ပြံပြါလၢဟီၣ်ခိၣ်ဒီဘ့ၣ်. နမ့ၢ်ဖးနမ့ၢ်ကွၢ်ဖဲန့ၣ် တၢ်အၢတၢ်သီဒိၣ်မး, တၢ်ဆူးတၢ်ဆါ တၢ်ဆါသံတတြိာ် ဟီၣ်ခိၣ်ကဟူးဝးဆဲးစိးလၢအပူၤလၢအပူၤ, ပှၤကထီဒါလိာ်သး, တၢ်ဒုးတၢ်ယၤကအိၣ်ထီၣ်, တၢ်လီၤပျံၤလီၤဖုးကအိၣ်ထီၣ်လၢမူခိၣ်ဒီးလၢဟီၣ်ခိၣ်, အိၣ်ထဲတၢ်ကီတၢ်ခဲလီၤ. ဘၣ်ဆၣ်နာ်လံာ်စီဆှံတဲ တုၤနုၤတစု ပှၤကထံၣ်ဘၣ်ပှၤကညီဖိခွါဟဲလီၤလၢတၢ်အၢၣ်အပူၤ, အိၣ်ဒီးအစိအကမီၤ, ဒီးအလၤဒိၣ်အကပီၤဒိၣ်လီၤ. ဒီးတုၤတၢ်န့ၣ်တဖၣ်မၤသးဒီး, မ့ၢ်တၢ်အုၣ်က့ၤခီၣ်က့ၤသုအမုၢ်အလါဘူးထီၣ်သတးဒီး, ကွၢ်ထီၣ်ဒီးမိၢ်ထီၣ်သုခိၣ်တက့ၢ်. ပဘၣ်ကွၢ်ထီၣ် ပဘၣ်မိၢ်ထီၣ်ပခိၣ်, ပသုတဆိခိၣ်ဆိနၢ်ဒီးအိၣ်လၢတၢ်ပျံၤတၢ်သူၣ်အုးသးအုး တၢ်သူၣ်ဟးဂူာ်သးဟးဂီၤ, အိၣ်ဒ်ပှၤလၢအစူတဂ့ၤ. မ့ၢ်ဂ့ၤ မ်ပမိၢ်ထီၣ်ပခိၣ်, ဒီးကွၢ်ထီၣ်ဆူကစၢ်ယွၤအအိၣ်. ပှၤတဂၤလၢ်လၢ်လၢဆၢဒိးန့ၢ်ဘၣ်တၢ်မၤစၢၤ ကဘၣ်မိၢ်ထီၣ်အခိၣ်, ကဘၣ်ကွၢ်ထီၣ်ဆူကစၢ်ယွၤအအိၣ်, ဒ်သိးပကထံၣ်န့ၢ်တၢ်မၤစၢၤအဂီၢ်. တဘျီတခီၣ်န့ၣ် ပဝဲဒၣ်ပအိၣ်ဒီးတၢ်ထံၣ်လၢ တလၢတပှဲၤဘၣ်. နမ့ၢ်အိၣ်လၢတၢ်ဒုးဝၣ်ဘးခီလၢယပၤ, နကကွၢ်ဖျိလၢတၢ်ဒုးဝၣ်ဘးခီလၢနပၤန့ၣ် နကွၢ်တဖျါဘၣ်. ဒ်သိးနကွၢ်ကဖျါဆူဝၣ်ဘးခီ, တၢ်ဒုးဝၣ်ဘးခီကန့ၣ်, နဘၣ်မိၤထီၣ်နခိၣ်, မ့ၢ်ထီ, ဒ်သိးနကကွၢ်ကီၤဆူတၢ်ဒုးဝၣ်ဘးခီ, ဒီးနကထံၣ်တၢ်အိၣ်သးသ့ၣ်တဖၣ်လၢအလဲၢ်လၢအထီ နမ့ၢ်ဆိခိၣ်ဆိနၢ်န့ၣ် နကထံၣ်ထဲတၢ်ကီတၢ်ခဲတၢ်ကိၢ်တၢ်ဂီၤတဖၣ်, ဒီးနကလဲၤခီဖျိအီၤတန့ၢ်ဘၣ်. ထဲလၢနတၢ်နီၢ်ခိတၢ်ဟူးတၢ်ဂဲၤလၢနမိၤထီၣ်နခိၣ်, ဒီးနကွၢ်ဃီၤတၢ် နကွၢ်ထီၣ်တၢ်, အဝဲန့ၣ်န့ၣ် မၤထီၣ်နသးသဟီၣ်, စိာ်ကဖီထီၣ်နသးသဟီၣ်လံ. မၤစၢၤလံနၤလၢ နကအိၣ်ဒီးတၢ်သးခူတလ့ၢ်, မၤစၢၤနၤဒ်သိးနအိၣ်ဒီးတၢ်သူၣ်ခုသးခုတကးဒံးဘၣ်, မ့ၢ်ပဒီဘၣ်ထီၣ် ပမဲာ်တၢ်ထံၣ်တၢ်ကွၢ်, ပမ့ၢ်အိၣ်ဆိခိၣ်ဆိနၢ်န့ၣ် ပကထံၣ်ဒၣ်ထဲလၢတၢ်ကီတၢ်ခဲတၢ်ကိၢ်တၢ်ဂီၤ, တၢ်လၢအဘူးတဖၣ်, တၢ်လၢပနၢ်ဟူလၢအံၤလၢၤဘၣ်. ဘၣ်ဆၣ်န့ၣ် ပမ့ၢ်မိၤထီၣ်ပခိၣ် ပမ့ၢ်ကွၢ်ဝဲဒၣ်ဆူအလဲၣ်ဒီး ပကထံၣ်တၢ်အိၣ်သးနီၢ်ကီၢ် ဒီးဖဲန့ၣ်န့ၣ် ပကထံၣ်ဘၣ် ကစၢ်ယွၤအတၢ်ဒိၣ်တၢ်မုၢ်, ကစၢ်ယွၤအတၢ်သုးတၢ်ကျဲၤ, ကစၢ်ယွၤအတၢ်ကတဲာ်ကတီၤ, တၢ်ပူၤဖျဲးအကျဲ, ပကအိၣ်ဒီးသးတၢ်ကူၣ်ဘၣ်ကူၣ်သ့, ဒ်သိးဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ် ဒ်သိးပကလဲၤသဂၢၢ်, ဒ်သိးပကလဲၤခီဖျိအီၤကန့ၢ်အဂီၢ်န့ၣ် အလီၢ်အိၣ်လၢပကဘၣ်မိၤထီၣ်ပခိၣ်, ဒီးပကဘၣ်ကွၢ်ထီၣ်တၢ်ဆူကစၢ်ယွၤအအိၣ်, ပကဘၣ်ကျ့ထီၣ်ပမဲာ်ဆူကစၢ်ယွၤအအိၣ်. မ်ပသုတဆိခိၣ်ဆိနၢ်ဒီး ထံၣ်တၢ်ထဲလၢတၢ်ကီတၢ်ခဲ, ထံၣ်တၢ်ထဲလၢတၢ်ဆူးတၢ်ဆါ, ထံၣ်တၢ်ထဲလၢ တၢ်မၤတံာ်တာ်ပသူၣ်ပသးတဖၣ်ထဲန့ၣ်တဂ့ၤ. မ့မ့ၢ်တခီ မ်ပမိၤထီၣ်ပခိၣ် ဝံၢ်ဆၢထၢၣ်ပခိၣ်မ့ၢ်ထီ, ဒီးကွၢ်ဃီၤတၢ်ဆူကစၢ်ယွၤအအိၣ်, ဖဲတၢ်မၤစၢၤအလီၢ်အိၣ်ဝဲအသိးန့ၣ်တက့ၢ်. ပသုတမ့ၢ်ပှၤလၢဆိခိၣ်ဆိနၢ်, ဘံၣ်မဲာ်တဲာ်နၢ်တဂ့ၤ. ကစၢ်ယွၤကလုၢ်ကထါအိၣ်ဒံးဝဲတတီၤဖဲလံာ်ယိၤဟၣ်ခိၣ် 4 ဆၢဖိ 3 တုၤလၢ 5 န့ၣ်တဲ, သုစံးသုဝဲအိၣ်ဒံး 4 လါ, ဒီးကဘၣ်ကူးတၢ်အကတီၢ်တမ့ၢ်ဘၣ်ဧါ. ကွၢ်ကွၢ်, ယစံးဘၣ်သု, ကျ့ထီၣ်သုမဲာ်, ဒီးကွၢ်စံၣ်ဧိၤပှဲၤဧိၤတက့ၢ်. အဂ့ၢ်ဒ်အံၤ, ခဲကနံၣ်အံၤဒၣ်လဲာ် ဘုဂီၤလံလၢတၢ်ကူးအဂီၢ်လံ. ကစၢ်ယွၤမၢပကျ့ထီၣ်ပမဲာ် ကွၢ်စံၣ်ဧိၤပှဲၤဧိၤ, ဆၢကတီၢ်ဘၣ်လၢကူးတၢ်အကတီၢ်လံ. အါဘျီန့ၣ် ပစဲဘူးဒီးပတၢ်လဲၤခီဖျိ ဘုဒီးနပီသူၣ်လီၤခါအံၤန့ၣ် အကဘၣ်ကူးဒံးအိၣ်တ့ၢ်ဒံးဝဲ 4 လါ. အဝဲန့ၣ် တၢ်မ့ၢ်တၢ်တီလၢဟီၣ်ခိၣ်အံၤ လၢပသ့ၣ်ညါအီၤ, ပနၢ်ပၢၢ်အီၤ. ဘၣ်ဆၣ်သနာ်က့န့ၣ် ပဘၣ်သ့ၣ်ညါလၢကစၢ်ယွၤ အဝဲဒၣ်အဲၣ်ဒိးဒုးထံၣ်ဝဲ တၢ်ဒိၣ်တၢ်မုၢ်, တၢ်ကီတၢ်ခဲလၢနဘၣ်ကွၢ်ဆၢၣ်မဲာ်အီၤ, ဒီးနကစံၣ်ညီၣ်ဒ်အံၤဒ်နုၤ. ဖဲလၢတၢ်ကီတၢ်ခဲဘၣ်နၤန့ၣ် နဆိကမိၣ်လၢတၢ်ခဲလၢာ်ကဘၣ်မၤသးဒ်အံၤဒ်နုၤ, ပှၤစံၣ်ညီၣ်ဝဲဒ်ပတၢ်ထံၣ်ဒီးတၢ်လဲၤခီဖျိ. ဘၣ်ဆၣ်သနာ်က့န့ၣ် ကစၢ်ယွၤဘၣ်သးလၢပအဲၣ်ပကဘၣ်ထံၣ်တၢ်ဒိၣ်မ့ၢ်န့ၣ်, ကစၢ်ယွၤဘၣ်သးလၢပကထံၣ်တၢ်ထီမ့ၢ်ဒံး လၢနီၢ်ခိမုၢ်ဆ့ၣ်မုၢ်ဂီၤန့ၣ်, မ်ပစီၣ်မဲာ်စီၣ်နါ, မ်ပမိၤထီၣ်ခိၣ်, ဒီးပကွၢ်ဃီၤတၢ်ဆူကစၢ်ယွၤအအိၣ်, ဒီးဖဲန့ၣ် ပကထံၣ်န့ၢ်တၢ်ကူၣ်သ့, ပကထံၣ်န့ၢ်တၢ်မၤစၢၤ, ပကထံၣ်န့ၢ်ကစၢ်ယွၤအတၢ်မၤစၢၤအဒိၣ်အမုၢ် လၢပကလဲၤခီဖျိ တၢ်ကီတၢ်ခဲ တၢ်ဆူးတၢ်ဆါ တၢ်သံသတြိာ်ကသ့အဂီၢ်, မ့ၢ်တၢ်လၢအကါဒိၣ်နီၢ်မးလီၤ လၢပတၢ်အိၣ်မူ လၢတၢ်အံၤအဃိသတးဒီး ဒ်ပှၤကွဲးထါစံးထီၣ်ပတြၢၤစံးဝဲအသိးန့ၣ်, ဒီးခဲကနံၣ်အံၤ ယခိၣ်ကအိၣ်ထီၣ်ထီလၢယဒုၣ်ယဒါဝးတရံးအဖီခိၣ်, ဒီးယကလုၢ်တၢ်သူၣ်ဖှံသးညီအတၢ်လုၢ်လၢအဒဲပူၤ, ယကအုၣ်တၢ်, ဒီးယကသးဝံၣ်ယွၤလီၤ. ဖဲလၢပဝဲဒၣ်ကိးနီၢ်ဂၤဒဲး ပလဲၤခီဖျိတၢ်ဆူးတၢ်ဆါ ဒီးပတၢ်သံသတြိာ် ဟီၣ်ခိၣ်န့ဆၢၣ်တၢ်မၤသးတဖၣ်အိၣ်ထီၣ် ထံဒိၣ်ခိၣ်ယွၤဟီၣ်ခိၣ်ဟူးဝး တၢ်ဒုးတၢ်ယၤ လၢတၢ်မၤသးဒ်န့ၣ်န့ၣ် ပကဘၣ်ကျ့ထီၣ်ပမဲာ်, ပကဘၣ်မီၤထီၣ်ပခိၣ်, ဒီးပကဘၣ် ပကမီၤထီၣ်ပခိၣ်န့ၣ် ဒ်သိး ပသးသဟီၣ်အံၤ ကဘၣ်တၢ်စိာ်ကဖီထီၣ်, ဒ်သိးပသုတဘၣ်တၢ်ဆီၣ်လီၤပှၤ တဂ့ၤမ့ၢ်ဂီၢ် ပသးသဟီၣ်န့ၣ် ကဘၣ်တၢ်စိာ်ကဖီထီၣ် သးဂံၢ်ဘါကအိၣ်အဂီၢ် လၢပကလဲၤခီဖျိတၢ် တကးဘၣ် မ့ၢ်တၢ်မၤဘၣ်ထီၣ်က့ၤ, ဃၣ်လိၤထီၣ်က့ၤ ဃၣ်ဘၣ်ထီၣ်က့ၤ, ဒီဘၣ်ထီၣ်က့ၤ ပမဲာ်တၢ်ထံၣ်တၢ်ကွၢ် ဒ်သိးပကထံၣ်တၢ်လၢအဘၣ်ဒ်ကစၢ်ယွၤ အဲၣ်ဒိးဒုးထံၣ်ပှၤ, ဒ်သိးပကထံၣ်ကစၢ်ယွၤအတၢ်ဒိၣ်တၢ်မုၢ်, ဒ်သိးပကထံၣ်ကစၢ်ယွၤ အလၤကပီၤ အတၢ်မၤစၢၤအကျဲလၢဘၣ်ပှၤ, တနံၤညါအံၤ မ်ကစၢ်ယွၤကမၤစၢၤဘၣ်ပဝဲဒၣ်ကိးနီၢ်ဂၤဒဲးလၢပဒိကနၣ်ကစၢ်ယွၤအကလုၢ်ကထါတနံၤညါအံၤ, မ်ပသုတအိၣ်ဆူၣ်ခိၣ်ဆူၣ်နၢ် အိၣ်ပူတြူၢ်ဂ့ၤ, မ့မ့ၢ်တခီ ပကမီၤထီၣ်ပခိၣ်, ပကကွၢ်ထီၣ်အဝဲအံၤန့ၣ် မ့ၢ်တၢ်မၤဆူၣ်ထီၣ်ပသးသဟီၣ်အဂံၢ်အဘါ ဒ်သိးကဘၣ်တၢ်စိာ်ကဖီထီၣ်အီၤ လၢပကလဲၤခီဖျိတၢ်ကီတၢ်ခဲကန့ၢ်အဂီၢ်, တမ့ၢ်ထဲန့ၣ်ဘၣ်, တၢ်မိာ်ထီၣ်ခိၣ်န့ၣ် မ့ၢ်တၢ်ဒီဘၣ်ထီၣ်က့ၤ, တၢ်ဃၣ်လိၤထီၣ်က့ၤ ဃၣ်ဘၣ်ထီၣ်က့ၤ ပမဲာ်တၢ်ထံၣ် ဒီးမ့ၢ်တၢ်လၢပအိးထီၣ်ပမဲာ် ဒ်သိးပကထံၣ်ကစၢ်ယွၤတၢ်မၤစၢၤ, မ်ကစၢ်ယွၤကဆိၣ်ဂ့ၤပဝဲဒၣ်ကိးနီၢ်ဂၤဒဲး, ဒ်သိးပကအိၣ်ဒီးသးသဟီၣ် လၢပကလဲၤခီဖျိတၢ်ကီတၢ်ခဲ, ခံခါတခါ ပကမၤဘၣ်ထီၣ်က့ၤပမဲာ်တၢ်ထံၣ်, ဒီးပကကွၢ်ဃီၤတၢ်ဆူကစၢ်ယွၤ, ခဲအံၤပဃ့ဘါထုကဖၣ်သကိး, ဟါလ့လူယၤ, အိၣ်လၢမူခိၣ်ပၢ်ကစၢ်ယွၤဧၢ, မ်နမံၤဘၣ်တၢ်လၤကပီၤ, ဘၣ်တၢ်စံးထီၣ်ပတြၢၤဒီးဘၣ်တၢ်ယူၤထီၣ်ထီအစိၤစိၤဃၣ်ဃၣ်တက့ၢ်. ဆိၣ်ဂ့ၤပှၤလၢနၢ်ဟူယွၤကလုၢ်ကထါလၢတနံၤညါအံၤကိးနီၢ်ဂၤဒဲး, ပၢ်ကစၢ်ယွၤဧၢ, အဝဲသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤနီၢ်ခိ တၢ်ဟူးတၢ်ဂဲၤတဖၣ်န့ၣ် ဒ်သိးသုတမ့ၢ်တၢ်ဟူးတၢ်ဂဲၤလၢဆီၣ်လီၤအဝဲသ့ၣ်အသးသဟီၣ်တဂ့ၤ. မ့မ့ၢ်ဘၣ်တၢ်ဟူးတၢ်ဂဲၤန့ၣ် ကစိာ်ကဖီထီၣ်အသးသဟီၣ် ဒ်နကလုၢ်နကထါစံးဝဲအသိး ပဘၣ်မီၤထီၣ်ပခိၣ်, ပဘၣ်မီၤထီၣ်ပခိၣ်အိၣ်ထီၣ်ထီ ဒ်သိးပသးသဟီၣ်အဂံၢ်ဘါကအိၣ်ထီၣ်အဂီၢ်, မၤစၢၤပှၤလၢဒိကနၣ်တၢ်ကိးနီၢ်ဂၤဒဲး, ကမၤန့ၢ်သးသဟီၣ်အဂံၢ်ဘါ, ဒီးတဘျီဃီအဝဲဒၣ်ကမီၤထီၣ်ခိၣ်ဒ်သိးကဒီဘၣ်ဃၣ်လိၤက့ၤ အဝဲဒၣ်အတၢ်ထံၣ် အတၢ်ကွၢ် ပၢ်ကစၢ်ယွၤဧၢ, ဒ်သိးအဝဲသုတကွၢ်ထဲလၢတၢ်အိၣ်လၢအခီၣ်ထံး, တၢ်အိၣ်ထဲလၢအခိၣ်ဃၢၤ, တၢ်ဝးတရံး, တၢ်ဆီၣ်သနံး, မ့ၢ်ဃီကမီၤထီၣ်ခိၣ်ဒီးကကွၢ်ထီၣ်တၢ်ဆူကစၢ်ယွၤအအိၣ်, ဒ်သိးကထံၣ်တၢ်ဒ်ကစၢ်ယွၤအဲၣ်ဒိးလၢအထံၣ်, ဒီးဒ်သိးအဝဲကထံၣ်ကစၢ်ယွၤ, ဒီးကမၤန့ၢ်တၢ်မၤစၢၤအလီၢ်, မၤစၢၤလၢပဝဲကိးနီၢ်ဂၤဒဲးလၢတနံၤညါတက့ၢ်. မ်ယွၤမၤကဖီထီၣ်ပသးသဟီၣ်ကိးနီၢ်ဂၤဒဲး, ဒီးမ်ကစၢ်ယွၤကဒုးထံၣ်ပှၤလၢကစၢ်ယွၤအလၤဒိၣ်ကပီၤဒိၣ်, အတၢ်စိတၢ်ကမီၤလၢအဒိၣ်, ဒီးပကနၤနၤ, ဒီးပကလဲၤတၢ်လၢနတၢ်အံးတၢ်ကွၢ်တၢ်မၤစၢၤနစိနကမီၤ, ဒီးပကလဲၤခီဖျိဆၢကတီၢ်အကီအခဲကန့ၢ်အဂီၢ် မၤစၢၤတက့ၢ်. ပဃ့ကညးနၤ လၢခိၣ်သးဘိကစၢ်ယ့ၣ်ၡူးခရံာ်မံၤ တၢ်အဲၣ်ပၢ်ယွၤဧၢ, အၤမ့ၣ်. မ်ကစၢ်ယွၤဆိၣ်ဂ့ၤဒီပုၢ်ဝဲၢ်ကိးနီၢ်ဂၤဒဲး.